နံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ယွၤဆိၣ်ဂ့ၤသုကိးဂၤဒဲးနီၤ. တနံၤအံၤပှၤသံကွၢ်ယၤတၢ်အါမးတခါလၢယတနၢ်ပၢၢ်ဘၣ်. ယဲယနၢ်တပၢၢ်ဘၣ်. ယဘၣ်တဘျီခံဘျီယံၤ, ယဘၣ်တဘျီခံဘျီန့ၣ် ယဲယတၢ်န့ၣ်အခါဘၣ်. ယဘၣ် အဝဲန့ၣ်တၢ်တနံၤန့ၣ် တၢ်သံကွၢ်လၢ scammer, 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 scammer န့ၣ် ပဘၣ် scammer န့ၣ် ပဘၣ်လူၤက့ၤဒ်လဲၣ် မၤက့ၤဒ်လဲၣ်, ယကူၣ်တဘၣ်ဘၣ်. နာ်က့န့ၣ် ယဲယဘၣ်တဘျီ, ယဘၣ်လၢ order တၢ်ဖိတၢ်လံၤ, ယ order တၢ်ဖိတၢ်လံၤဒီး ယတၢ်ဖိတၢ်လံၤတန့ၢ်ဘၣ်. ယက့ၤအီၤဒီးရှုံးတဘျီ, ခံဝီတဝီန့ၣ် ဒ်န့ၣ်က့ၤလီၤ. အဝဲန့ၣ် တဲဝဲဒၣ်တၢ်ဖိတၢ်လံၤန့ၣ် ကတုၤဖဲန့ၣ်လံ. အဃိန့ၣ် နဘၣ်ဟ့ၣ်လီၤကန့ၣ်ကန့ၣ် အ fee ထဲန့ၣ်, အ fee န့ၣ် 70, 60 ဘျဲၣ်လီၤ. 60 ဘျဲၣ်လီၤ. ဘၣ်ဆၣ်န့ၣ် ယဟ့ၣ်လီၤဝံၤဘျီန့ၣ် လၢခံဘျီန့ၣ် အဝဲထုးတၢ် 700 ဘျဲၣ် ဒီးထုးတၢ် 700 ဘျဲၣ်ဒီး ယကွၢ်ဒီး အဝဲပသူ phone ဟီန့ၣ် ပသူ phone ဟီန့ၣ် လၢက့န့ၣ် မ့ၢ်ဟးထီၣ်ထံကီၢ်လီၤန့ၣ် လၢပဘၣ် လၢပ phone န့ၣ် ဒုးသ့ၣ်ညါဘၣ်ကျံဘျီဃီလီၤ. က့ဟးထီၣ်လံ, က့ဟဲနုာ်လၢထံကီၢ်န့ၣ်ထံဧါ, က့ဟဲနုာ်န့ၣ် သိၣ်လၢပ phone, က့ဟးထီၣ်သိၣ်လၢပ phone ဒီးပသ့ၣ်ညါဘျီဃီဘျီဃီ. လၢက့ဟးထီၣ်ထံကီၢ်ဘျီန့ၣ် ယကွၢ်က့ဟးထီၣ် 700, 700 တီတီလီၤ. ဒီးယဃုအမိၢ်လၢမိၢ်ပှၢ်တဘၣ်ဘျီ ယလဲၤလၢဘၣ်, ယလဲၤတဲဘၣ်, ယလဲၤတဲဘၣ်ဒီးဘၣ်တဲယၤလၢ ပှၤထုးနစ့အိၣ်တခါတဲဝဲ, ပှၤထုးနစ့တခါန့ၣ်န့ၣ် အဝဲထုးထီၣ်ဝဲ မ်ယဲတၢ်န့ၣ် အဂ့ၤတခါလၢဝဲပဘၣ်န့ၣ် ပစ့မ့ၢ်လီၤမၢ်ယဲန့ၣ် ဘၣ်ဘၣ်လီၤက့ၤမး, ဒီးပဟ့ၣ် bank fee အိၣ်မးနီၤ, ပတၢ်အိၣ်ဒီးအဝဲန့ၣ် insurance မးနီၤ, ပ bank insurance မ့ၢ်ပ bank security ဧါ, ပဖ့ကိးလါဒဲးလီၤတကျါန့ၣ်, တုၤမ့ၢ်လၢအဝဲလီၤမၢ်ဖီၣ်ကနၣ်ယဲန့ၣ်ဘျီန့ၣ် ပဘၣ်ဘၣ်လီၤဘၣ်, ဒီးယဘၣ်ဟ့ၣ်က့ၤဧါ, ယဘၣ်တဲအခီၣ်သီ 10, နယခီၣ်သီ 10 တဝၢ်ကအိၣ်လၢ 4 သီလၢဘၣ်ဟ့ၣ်က့ၤဧါ, ဒ်န့ၣ်တၢ်ဂ့ၢ်ဝဲန့ၣ်ဘၣ်ကစၢ်လူလီၤ. မတၤအံၤမတၤအံၤယဲယတကျၢၤက့ၤဘၣ်, မတၤထုးမတၤထုးယတကျၢၤက့ၤဘၣ်တခါ, အဝဲန့ၣ်ယဘၣ်တဘျီလီၤ 700 ဘျဲၣ်, ယကစၢ်မၤတဘၣ်လၢၤဘၣ်, ယကလဲၤဃုဖျဲၣ်ဃုတဘၣ် ယလဲၤလၢယဘၣ်လီၤ တၢ်, အတုၤလၢယ debit ယ bank လီၤမး, အဃိန့ၣ်ယဘၣ်ဟ့ၣ်က့ၤဧါ, ယလဲၤတဲယဘၣ်ယဘၣ်ဒီး ဃ့တၢ်ခွဲးသီ 10, သီ 10 န့ၣ် ကလူၤက့ၤဝဲလၢန့ၣ်ဒီးက့ၤက့ၤဧါ, အဝဲ သီ 10 တပှဲၤဘၣ် 4 သီ 5 သီဘၣ်ဟ့ၣ်က့ၤယၤခဲလၢာ်လီၤ. ဒီး ပှၤဆှၢန့ၢ်ယၤအဝဲန့ၣ် အတဲဝဲဒၣ် scammer, scammer ဒ်ယတသ့ၣ်ညါဘၣ်. အဃိန့ၣ် ပှၤဆှၢယၤသရၣ်န့ၣ်အဂီၢ် လၢအတဲလီၤတၢ်, ဒီးအတဲဝဲလၢအဂ့ၢ်အကျိၤဒီး ယကနၣ်ဒီးအတၢ်ဘၣ်လၢအဂ့ၢ်အကျိၤယဲၢ် ကညီဖိညါဒီးမ့ၢ်အီၤဘၣ်ဒီး မိၢ်သးဒုးအီၣ်လီၤသးယဲၢ်, နာ်က့န့ၣ် ပှၤတဲဒၣ် ပှၤကူၣ်ဘၣ်ကူၣ်သ့ယါဒီး ဝဲဂ့ၤကတၢၢ်လီၤ ဒ်သိးပှၤတသ့လံာ်သ့လဲၢ်လီၤ. ပှၤဘိပှၤတဲပှၤသ့လံာ်လံာ်တၢ် ပယီၤန့ၣ်အသ့လံာ်လံာ်တၢ်, ဒ်န့ၣ်အိၣ်က့ၤ, ပှၤသ့လံာ်န့ၣ် အကဲဘျုးလၢပဂီၢ်အိၣ်က့ၤ, ပှၤသ့လံာ်ဒီးအလံာ်တၢ်အိၣ်က့ၤ, အဃိန့ၣ် ဂ့ၤကတၢၢ်လၢဝဲပကဲကစၢၢ်ခိၣ်ကလိကျါ ပတကျၢၤလံာ်ကျၢၤလဲၢ် ပှၤလံာ်ပှၤတန့ၢ်န့ၣ်, ပလံာ်ပှၤကၠီဒီးပလံာ်တသ့သ့ယါန့ၣ်, အဃိန့ၣ် ယကပာ်လီၤန့ၢ်သု အဝဲန့ၣ်သရၣ်တဲဒၣ် အတၢ်ဖံးတၢ်မၤစးထီၣ်အသး ဒီးအကတၢၢ်က့ၤကဲထီၣ်က့ၤအသး, တၢ်ဘၢၣ်စၢၤအဝဲသ့ၣ်မၤလၢအနံၣ်တဖၣ်န့ၣ်လံ. ဒီးတၢ်လၢယကတဲအီၤန့ၣ် တမ့ၢ်လၢ ယတိုက်ခိုက်ဝဲဒၣ်ပှၤစံးဘှါယပ business နီတမံၤဘၣ်. မ်တမ့ၢ်လၢ ပပှၤကလုာ်ပှၤကညီဖိသ့ၣ်တဖၣ်သံကွၢ်ပှၤ, ဒီးပရှဲတသ့ဘၣ်, ဒီးပကပာ်လီၤ, ဒီးပှၤလၢအနၢ်ပၢၢ်ဒီးကရှဲစၢၤ, ကရှဲစၢၤ, ဒီးကနၢ်ပၢၢ်စၢၤ, ဘၣ်မနုၤလဲၣ်န့ၣ် ပပှၤကညီဖိကဒဲကဒဲဒီး ဘၣ်လံၣ်အီၣ်လိာ်သးကဒဲကဒဲဒုးတဂ့ၤကီဘၣ်. တၢ်ပအိၣ်လၢထံလၢကီၢ်ဒီး ပအိၣ်လၢပပှၤကလုာ်ပထံပကီၢ်ဒီး ပအိၣ်တသ့အိၣ်တဘၣ် ပဘၣ်စံးလၢဒုၣ်ဒါသုးမီၤစိရိၤမၤနၢၤပှၤ ပဘၣ်စံးဒီးမဲာ်ထံမဲာ်နိ အီၣ်ဘၣ်တလူအီၣ်ဘၣ်တလၢ အိၣ်ဘၣ်လၢဒဲကဝီၤနးနးဖှီၣ်ဖှီၣ် ပှၤမၤကၤအီၤဒီးပှၤတပတီၢ်လံ. တၢ်လၢပအိၣ်လၢဒဲကဝီၤန့ၣ် ပှၤမၤကၤအီၤဒီးပှၤတပတီၢ်လံ. ယတဲထဲန့ၣ်နၢ်ပၢၢ်လီၤ. ဒီးတုၤမ့ၢ်ပဟးထီၣ်လၢကီၢ်ချၢလံဒီး ပပှၤကညီဖိကဒဲကဒဲန့ၣ် ပဘၣ်သ့န့ၣ် ပဘၣ်မၤစၢၤလိာ်သး အဝဲန့ၣ် ကဘၣ်မၤစၢၤလိာ်သးလၢတၢ် ပတဲလဲၣ် တၢ်တိစၢၤမၤစၢၤလၢ အကဲဘျုးလၢဟံၣ်ဖိဃီဖိ, ကဲဘျုးလၢနီၢ်ကစၢ်, ကဲဘျုးလၢတၢ်ကသူၣ်ဟးကသီ vocation န့ၣ် ပမ့ၢ်မၤစၢၤလိာ်သး, မ့မ့ၢ်လၢတၢ်လံၣ်အီၣ်တၢ်လီအီၣ်လိာ်သးခါဒ်ဒီး ပကွၢ်ပသးဘၣ်ဒိဒီး ဖါတံၢ်တဂၤစ့ၢ်ကီး အဝဲဆှၢအီၤတၢ်ဂီၤတခါလၢယအိၣ်န့ၣ် အစ့လီၤမၢ် 1000, 2000 ပှၤဆှၢဂီၤအိၣ်တခါ မၤစၢၤတဘၣ်ဘၣ်. ပ စ့ၣ်လီၤမၤဘျုးဂၤလၢအတၢ်ဂ့ၢ်တၢ်ကျိၤဂၤန့ၣ် အခိၣ်မ့ၢ်ခိၣ်မး အလဲၤမၤဝဲတၢ်ခါန့ၣ် ပစံးဘှီယဲ ပတနၢ်ပၢၢ် မ့ၢ်ဧါ. နာ်က့ဒီး ပှၤလၢအနၢ်ပၢၢ်ကျါနၢ်ပၢၢ်လီၤ. နယတံၤသကိးလၢ ယတံၤသကိးလၢအနၢ်ပၢၢ်ဝဲဒၣ်အမၤသကိးဘၣ်တၢ်လၢကရူၢ်ဝဲန့ၣ် အိၣ်တဘျုးဂၤ ယသကိးလၢအမၤသကိးလၢကရူၢ်ခါဃီလၢယကပာ်လီၤက့ၤန့ၣ် အိၣ်တဘျုးဂၤ, အကွဲမုာ်ယၤစ့ၢ်ကီး မ့ၢ်ယနုာ်လီၤစ့ၢ်ကီး ယၤဒီးဂ့ၤကလး ယစ့တအိၣ်ဘၣ်, ယစ့တအိၣ်ဒီးယနုာ်လီၤတသ့စ့ၢ်ကီးဘၣ်. ဒီးတချုးလၢယနုာ်န့ၣ် ယသံကွၢ်လီၤတၢ်သံကွၢ်ဖိတထံၣ်လီၤ. ယသံကွၢ်တၢ်သံကွၢ်ဖိတထံၣ် ယကပၢလီၤစ့တကလး dollar တကလး စ့န့ၣ် ဒ်သိးပသရၣ်ပဂၤဟီန့ၣ် တဲဝဲန့ၣ် ပတၢလီၤအဆိကတၢၢ်ဘျီသၢပီၤ သၢပီၤဘျီန့ၣ် အဝဲန့ၣ် အအ့ၣ်ထီၣ်ဒံး အဝဲန့ၣ်တနံၤန့ၣ် 0.5% အဟံးနၤ ခီပညီနီၤ အဟံးနၤလၢ percent အဒိ ဒီးတနံၤ okay တဘၣ်မ့ၢ်တပီမ့ၢ် အတဲယတနၢ်ပၢၢ် နပကနၣ်ဒီးလၢအဝဲတဲကၢၢ်သနီၤ, အဝဲတဲဝဲရှဲရှဲဖိ ပျီပျီဖိဂ့ၤဒိၣ်မးလီၤ. ဒီးနကနၣ်ဒီးနသးစၢၢ်ဆၢလၢနမၤဒီးနမၤလီၤ. တၢ်ဂ့ၢ်ကီကဲထီၣ်ဒီးနကဘၣ်ဟံးတၢ်နဲလၢနကစၢ်ကဒဲကဒဲလီၤနီၤ. ဒီးကဲထီၣ်က့ၤတၢ်မၤလိမၤဒိးလၢနၤယၤပှၤလၢပတပာ်ဃုာ်ပာ်ဂီၢ်ဘၣ်ဒီး ပတနၢ်ပၢၢ်ကိးညါဖးဒိၣ်, ပမ့ၢ်ပာ်ဃုာ်ပာ်ဂီၢ်ဖဲန့ၣ် ပနၢ်အံၤကပဲတဘျုးလိာ်ညါ. အဃိန့ၣ်န့ၣ် အဝဲတဲဝဲဒၣ်ဒီးအဂ့ၢ်အကျိၤ အခီပညီန့ၣ် နစ့န့ၣ် နပၢလီၤတကလး တကလးဘျီန့ၣ် တနံၤန့ၣ် နတၢ်ကမျၢၢ်ဒီမၢညါ အဒိ ယဲၢ်ပီၢ် ပာ်လၢယဲၢ်ပီၢ် မ့ၢ်ယဲၢ်ပီၢ် ယဲၢ်ပီၢ်စ့ယဲၢ်ပီၢ် နတဟံးဘၣ် နထးပၢလီၤဘျီ နတၢ်ကဲထီၣ်တကလးယဲၢ်ပီၢ် တကလးယဲၢ်ပီၢ် တၢ် အဝဲန့ၣ် အအ့ၣ်ဖြ့ၣ်ဖးအါထီၣ်ဝဲရူၢ်မး ဒ်သိးအဝဲတဲန့ၣ် ဒီးနကနၣ်တဲန့ၣ် ဂ့ၢ်ဘၣ်ကျိၤလဲၣ် ယဲယတသ့ၣ်ညါဆိ ယမ့ၢ်သ့ၣ်ညါဆိလၢယကပာ်ပှၤကျါယ့ၣ် တၢ်မိၣ်မၤသးယ့ၣ် တၢ်စ့ယါန့ၣ် စ့ယါန့ၣ် အကဲတၢ်လီတၢ်ဝ့ၤတခါအံၤမးနီၤ. အဃိန့ၣ်ဒီး အဝဲယကပာ်လီၤဝဲပုၢ်ဒ့သရၣ်တဲတၢ်တခါအံၤ ဒီးသုကနၣ်ကွၢ် သုကနၣ်ကွၢ်ဝံၤဘျီန့ၣ် သုကနၣ်ကွၢ်တၢတဘဲး တၢတဘဲး ခဲအံၤန့ၣ် ယကပာ်လီၤန့ၢ်သု သုကနၣ်ကွၢ် တၢတဘဲးနီၤ. လံာ်စီဆှံ Singapore စ့နီၤ ယကဲထီၣ် Hyperverse community ကရၢဖိတဂၤ. Hyperverse community မ့ၢ်ဝဲ program တခါလၢ ဟ့ၣ်ကရၢဖိတၢ်ဟ့ၣ်ဘျံးဟ့ၣ်ဖှိၣ် သၢစးစ့လၢပပှ့ၤပာ်လီၤကရၢဖိတၢ်ဟဲနုာ်လီၤမၤသကိးတၢ်အဂီၢ်, အစှၤကတၢၢ်ပစးထီၣ်ဖဲ dollar 3 ဘီၣ်သ့. အဒိ ပမ့ၢ်စးထီၣ် dollar 1000 န့ၣ် အဝဲကအဲၣ်ကဲအါထီၣ် dollar 3000 ဖဲ 600 သီတီၢ်ပူၤ. တလိၣ်နဘၣ် rebuy ဒီးဒုးသ့ၣ်ညါပှၤညီနီတဂၤဘၣ်. တၢ်ခွဲးတၢ်ယာ်တခါအံၤ ကိးနံၤဒဲး အဟ့ၣ်ပှၤ ဝးဖီၣ် 5 မျးကယၤ စ့လၢပပနုာ်လီၤအံၤ အါန့ၢ်န့ၣ် ဟ့ၣ်အါထီၣ်ပှၤတၢ်ခွဲးတၢ်ယာ် စ့ဖဲပပနုာ်လီၤအံၤ ပဒိးန့ၢ်ဘၣ်ကိးနံၤဒဲး ဝးဖီၣ် 5 မျးကယၤတခါဃီအံၤ ပမ့ၢ်က့ၤပှ့ၤ rebuy က့ၤအီၤ ပကက့ၤဒိးန့ၢ်ဘၣ်က့ၤ အါထီၣ်သၢစးကိးဘျီဒဲး. အါန့ၢ်န့ၣ် ပမ့ၢ်သးအိၣ်ဟ့ၣ်ခီဟ့ၣ်နီၤလီၤပသကိး ပဒိးန့ၢ်အါတၢ်ခွဲးတၢ်ယာ်ဒ်သိးတဝး ပကလီၤမၢကမၣ် ပကထံၣ်ဘၣ် တၢ်ဟဲနုာ်အါထီၣ်အကျၢၢ်ကစၢ်ဒၣ်ဝဲ ကိးနံၤဒဲး အါထီၣ်ဝဲဒၣ်ကွ့ၢ်ကွ့ၢ်. တၢ်ခွဲးတၢ်ယာ်တခါအံၤ အခီၣ်ထံးသီသီ ယဲဒၣ်လဲာ် ယတနာ်တဒိၣ်ဘၣ်. တုၤယထံၣ်ဘၣ် ယနီၢ်ကစၢ်တၢ်ဟဲနုာ်ဒီး ပပှၤမၤသကိးတၢ်ဖိကိးဂၤဒဲး တၢ်ဟဲနုာ်တဘျီ ယတဲရၤလီၤဘၣ်အိၣ်တကဲလၢၤဘၣ်. သုမ့ၢ်အဲၣ်ဒိးသ့ၣ်ညါအါထီၣ်တၢ်ခွဲးတၢ်ယာ်တခါအံၤ ဆဲးကျိးလၢယ email ဒီး Facebook သ့, ယအိၣ်ဒီးတၢ်လဲၤခီဖျိ ဒီးယနၢ်ပၢၢ် ပဘၣ်လဲၤကျဲဒ်လဲၣ်. အစးထီၣ်သးလၢခီၣ်ထံးတုၤလၢကတၢၢ် ယနဲၣ်ပၠးသုသ့, သုကစးထီၣ်အဂီၢ် ကျိၣ်စ့မ့ၢ်တလၢပှဲၤနာ်က့န့ၣ် ပကမၤစၢၤလိာ်ပသးသ့. သုကဘၣ်အၢၣ်လီၤယၤတၢ်တမံၤ, သုသးကဘၣ်အိၣ်သပှၢ်ကတၢၢ်လၢသုအဲၣ်ဒိးန့ၢ်အါထီၣ်တၢ်, ဒီးသးအိၣ်မၤစၢၤအါထီၣ်ပပှၤကလုာ်လၢအလိၣ်ဘၣ်သုတၢ်မၤစၢၤ. ယတၢ်ပညိၣ်လၢ ရၤလီၤတၢ်ခွဲးတၢ်ယာ်တခါအံၤ ဒ်သိးပပှၤကညီဖိအါဂၤကဒိးန့ၢ်ဘၣ်တၢ်ခွဲးတၢ်ယာ်တခါအံၤ, ပကသ့မၤစၢၤက့ၤပှၤကလုာ်လၢအမုၢ်လၢ်တၢ်လၢပအိၣ်အဂီၢ်, တဘၣ်ဘဲတၢ်ခွဲးတၢ်ယာ်တခါအံၤလဲၤပူၤကွံာ်ပှၤတဂ့ၤ, မၤအံၤမၤနီၣ်သုသးတဂ့ၤ. ခဲအံၤယစးထီၣ်ဟးထီၣ်ကွံာ်လၢယလါလဲတၢ်ဖံးတၢ်မၤလံ, ဒီးယမၤထဲ Hyperverse community တၢ်မၤတခါလီၤ. ဆဲးကျိးယၤ, သုမ့ၢ်အဲၣ်ဒိးသ့ၣ်ညါအါထီၣ်တၢ်မနုၤလဲၣ်န့ၣ်, သ့ဘၣ်သ့ ပကမၤစၢၤလိာ်ပသး, ပကထံၣ်လိာ်ပသးဒီး ယအဲၣ်ဒိးတဲပၠးအါထီၣ်သုသပှၢ်ကတၢၢ် တၢ်ခွဲးတၢ်ယာ်တခါအံၤ, တၢ်ဘျုး. မ့ၢ်ခီဖျိလၢသုကနၣ်တၢတဘဲးဝံၤလံအဃိန့ၣ် ယကဒုးကနၣ်သုခံဘဲးတဘဲး, လၢအခီပညီန့ၣ် အခီၣ်ထံးအတၢ်စးထီၣ်မၤဝဲဒ်န့ၣ်, ဒီးလၢလီၢ်ခံကတၢၢ်တၢ်ဂ့ၢ်ကီကဲထီၣ်ခံလၢဘၣ်တဲအါတဲဂီၢ်လိာ်သးဒီးကျိၣ်ဒီးစ့တၢ်ဂ့ၢ် ယထံၣ်ဒ်တၢ်ဂ့ၢ်ခါတဂ့ၤ တမ့ၢ်တၢ်ဂ့ၢ်ကလီကလီဘၣ်အီၤ. ပှၤလၢအရှုံးစ့န့ၣ် ကရှုံးအါအိၣ် ကထီၣ်ရူထီၣ်ခီၣ်အိၣ်, နာ်က့ဒီးပှၤသံကွၢ်သံကဒီးဒီး ယဘၣ်ခီဖျိလီၤတဘျီ 7 ပီၢ်ဒီး ယလဲၤတဲလၢယဘၣ်ဒီးဝံၤလီၤ. မ့မ့ၢ်လၢယဖိခွါန့ၣ်ဘျးဘျီယ့ၤ ပှၤတဲ နကန့ၢ်လံ 1 ကလးလံ 1 ကလး 1 ကလးဝံၤဘျီန့ၣ် နမ့ၢ်ထၢၣ်လီၤကဒီး 3 ပီၢ်န့ၣ် နကန့ၢ် ခီၣ်ဘၣ်လၢ 2 ကလးညါဘျီ ထၢၣ်လီၤ 3 ပီၢ် 3 ပီၢ်ဘျီထဲ နဘၣ်ဟ့ၣ်လီၤကဒီးဖံပှဲၤ 10 ပှဲၤပီၢ်လီၤ နကန့ၢ်ကဒီးတုၤထီၣ်ဘး 5 ကလး နသရၣ်ဂ့ၤဂ့ၤဝဲ အစကဲမၤယါအီၤတၢ်လဲၤ 4 ပီၢ် 5 ပီၢ်ယါယၢ ကနၣ်မၤလိာ်တၢ်န့ၣ်မူလံမး ခီပညီန့ၣ် တုၤမ့ၢ်တၢ်ကွဲးနၤကဲန့ၣ်ဘျီနမူလံ ဒ်သိးလၢညါ လၢအပူၤကွံာ်န့ၣ် တနွံအခံနွံ ယပာ်လီၤန့ၣ် သုထံမီၢ်တၢ်ဂၤတံၢ်ဧါ တဲဝဲဒၣ်နမ့ၢ်တူၢ်လီၤန့ၣ် နမ့ၢ်ပိာ်ဘျီတူၢ်လီၤထံအပိာ်သၢမၢဒီး ဝ့ၢ်ပိာ်သၢမၢသးခုရၤဒီး ဘျီဒီးအမၢန့ၣ်လီၤ email န့ၣ်လီၤ email ဝံၤလီၤမၢန့ၣ် first name last name ဝံၤလီၤမၢန့ၣ် address ဝံၤလီၤ အမၢနတူၢ်လီၤန့ၣ် credit card number မ့ၢ်တၢ်တူၢ်ဒီးနတူၢ်လီၤလွဲၢ်ကၠီ အလဲၤအဝဲကွဲးန့ၣ်ဒီးနသးန့ၣ် စၢၤဆၢရူၤရူၤလီၤ. ဘျီအမါပိာ်ဖးထီၣ်နသးဘီလိပိာ်ပြးပြး သူၣ်ပိာ်သးဝးဒီးဆိကမိၣ်နကန့ၢ်လီၤကန့ၢ်လီၤ. မ့ၢ်သ့ဧါ အမူမူနၤတုၤလၢန credit တုၤလၢနဘၣ် အဝဲန့ၣ် direct deposit အ number လီၤ မ့ၢ်တၢ်ဂဲၤလၢၤဘၣ်တခါန့ၣ်. အဃိန့ၣ် ယပတုာ်ယီၤပန့ၣ် ဒီးယသကိးအိၣ်လၢယကပာ်ဂၤဒၣ်ဝဲ ယါတုၤဖဲဟ့ၣ်လီၤဝဲ ဘဲအခီဘျီတဟ့ၣ်လီၤဝဲဒီးပတုာ်က့ၤလီၤ. အဃိန့ၣ်ခဲအံၤယကပာ်လၢသု အဝဲန့ၣ်သရၣ်ဂၤတဲဂ့ၤတၢ်လၢအတၢ်ဖံးတၢ်မၤကျိၤကျဲဂၤ ခံပတီၢ်တပတီၢ်ဒီးသုကနၣ်ဒီး သိသးဂ့ၤအီၤ, သိသးဂ့ၤအီၤ, မ့ၢ်လၢပဟ့ၣ်ကူၣ်မၤစၢၤန့ၣ် မၤစၢၤသ့ဘၣ်သ့တခါလၢ မ့မ့ၢ် scammer လီၤတံၢ်, မ့မ့ၢ်ပှၤလၢအလံၣ်အီၣ်တၢ်ကါန့ၣ်လီၤတံၢ်န့ၣ် နကိးပလံၤ နဒုးသ့ၣ်ညါပလံၤဒီးအမံၤအသး telephone နီၣ်ဂံၢ်ဒီး email address န့ၣ် အဝံၤလီၤ. ပလံၤလူၤဂ့ၤဒၣ်ဝဲလီၤ ပလံၤမၤဘၣ်လီၤ တၢ်ကျါန့ၣ်. တၢ်လၢ scammer န့ၣ် ပယီၤပှ့ၤလၢ billion ညါနီၤ. Scammer တဂၤန့ၣ် ပယီၤ ပလံၤပၢၤကီၢ်ပ့ၤလၢ အပှ့ၤဝဲလၢ billion ညါ. ဘၣ်မနုၤပှၤလၢပှၤကဲ scammer န့ၣ် ပှၤဖျဲးလဲၤလဲၤလီၤ. ပှၤဟီပီတအိၣ်ဘၣ်. ပှၤသ့ computer ပှၤသ့ technology ပှၤသ့တၢ်စံးတၢ်ကတိၤ ပှၤသ့တၢ်ခဲလၢာ်လီၤ. ပှၤသ့ၣ်တဖၣ်န့ၣ်န့ၣ် အဝဲန့ၣ်ပၢၤကီၢ်လူၤဘၣ်ဒိၣ်ကတၢၢ်လီၤ. အဃိန့ၣ် သုမ့ၢ်သ့ၣ်ညါဆၢဃဲၤလၢ ပပှၤကလုာ်ပှၤကညီန့ၣ် ပတအဲၣ်ဒိးမၤနးမၤဖှီၣ်လိာ်သးဘၣ်. နပှၤဘၣ်မၤနးမၤဖှီၣ်လံသုလံဒီး မ့ၢ်ကိးဘၣ်ခဲတပှၤတၢၢ်ဒီး ပှၤမ့ၢ်တအဲၣ်သုဒီးသုကဘၣ်အဲၣ်ဆၢက့ၤအီၤဒီး အလီၢ်တအိၣ်စ့ၢ်ကီးဘၣ်. တၢ်နကဘၣ် ဝဲပမၤတၢ်လၢ ပတဲလၢနမၤတၢ်လၢနဂံၢ်နဘါလၢ နကပၢၤကထံလီၢ်န့ၣ် နကအီၣ်ဘၣ်တမီမီနဘၣ်ဂဲၤဖးနးန့ၣ် အိၣ်မတီမတာ်ပှၤဟဲလံၣ်အခီလီလီနၤ ပြဲးပြဲးပြဲးဟးဒီးနမၤတပ့ၢ်ဘၣ်. တဘၣ်နီတဘၣ်. ဒ်ခဲတၢ်မၤလိဖးဒိၣ်လၢပပှၤကညီဖိအဂီၢ်, ပပှၤကညီဖိသ့ၣ်တဖၣ် ဒ်သိး ဝဲၤလၢအလဲၤတၢ်မဲာ်ညါသ့ၣ်တဖၣ် ဘျးထီၣ်အသိး ပုၢ်လၢလီၢ်ခံသ့ၣ်တဖၣ် မၤလၢတဂ့ၤ. တၢ်ဝဲန့ၣ်န့ၣ် တၢ်ဝံတၢ်ဖးတၢ်ကလၤ, တၢ်ဝံတၢ်ဖးတၢ်ကလၤန့ၣ် တတီဘၣ်ဘၣ်နတူၢ်ကမၣ်လွဲလီၤ. အဃိန့ၣ် ယဲန့ၣ် ပှၤဟဲကွဲးန့ၢ်အတၢ်ဂ့ၢ်ခါန့ၣ်န့ၣ် ယတဲအီၤတထံၣ်လီၤ. ယတဲအီၤ ယတၢၢ်လီၤစ့ 1 ကလးနီၤ. တၢ်လၢ ပတဲလဲၣ် အမၤခးကဲမ့ၢ်နီၤ, ယတၢၢ်လီၤစ့ 1 ကလး, ယတၢၢ်လီၤစ့ 1 ကလးဒီး စ့ 1 ကလးန့ၣ် ယသံကွၢ် ယမ့ၢ်သံန့ၣ် စ့ 1 ကလးန့ၣ် ပှၤကက့ၤဟ့ၣ်က့ၤယမါ, ပှၤကက့ၤဟ့ၣ်ယဖိဧါ, ပှၤကက့ၤဟ့ၣ်ယမိၢ်ဧါ, မ့တမ့ၢ်ပှၤကက့ၤဟ့ၣ်ယပုၢ်ဧါ, ကွၢ်လၢယစဲကမံအိၣ်ဧါ. ဒ်န့ၣ်အတၢ်စံးဆၢတအိၣ်ဘၣ်. ခီပညီနစ့ 1 ကလးလၢနထၢနုာ်လီၤန့ၣ် ယကတဲပျးသု တံၤဖိသကိးဖိ သုးသးမၤစုဝါလၢခံလၢလာ်န့ၣ် ဆိကမိၣ် ယတၢၢ်လီၤ dollar 1 ကလး, dollar 1 ကလး ယထၢနုာ်လီၤဝံၤန့ၣ် ယကန့ၢ်ဘၣ်တလါအဖိတမၢတမၢကီးလါဒဲးအဒိ. နာ်က့န့ၣ် လၢတၢ်တပာ်သူၣ်ပာ်သးယသံပူၤန့ၣ် စ့ 1 ကလးန့ၣ် ကဘၣ်က့ၤဆူနဖိခွါအိၣ် မ့တမ့ၢ်နဖိမုၣ်အိၣ်, ဒ်သိးနပှ့ၤကါ နမီကါ insurance န့ၣ် နဟံး life insurance, နပှ့ၤ life insurance, တုၤမ့ၢ်လၢနကါဘၣ်တဲထူနသံတထံၣ်ဃီန့ၣ် န insurance ကအိၣ် 2 million, နခံကကွဲၢ် အဝဲန့ၣ် insurance ကဟ့ၣ်နၤခံကကွဲၢ်ယ့ၤ, ဘျီဒီးစ့ခံကကွဲၢ်န့ၣ် ဘၣ်ဟ့ၣ်လီၤဖဲလဲၣ်, လၢနစဲးထိကးတမံၤအိၣ် ဟ့ၣ်လီၤယဖိခွါတဂၤအံၤ မ့တမ့ၢ်ယဖိမုၣ်တဂၤအံၤ. အဃိန့ၣ် အဝဲတုၤလၢနသံထီၣ်န့ၣ် စ့ဝဲန့ၣ် လဲၤလၢနဖိလံၤသ့ၣ်တဖၣ်အမံၤ, အဒိဒ်န့ၣ်. အဃိန့ၣ် ခဲအံၤလၢတၢ်မၤတခါအံၤအဖီခိၣ်န့ၣ် ယထၢၣ်လီၤစ့ 1 ကလးဖီလီၤ. ယတၢၢ်လီၤစ့ 1 ကလးဖီလံ ဘျီဒီးစ့ 1 ကလးန့ၣ်လွဲၢ်လံ. ဘျီန့ၣ် တလါန့ၣ် ပှၤကဟ့ၣ်ယၤဖိန့ၣ်ကဟ့ၣ်ဝဲ, နအမိၢ်ပှၢ်တဟ့ၣ်က့ၤယၤဘၣ်. နာ်က့န့ၣ် တုၤမ့ၢ်ယသံဘျီန့ၣ် ယမၤတသ့လၢၤန့ၣ် တၢ်ပတုာ်စ့ဝဲန့ၣ် ကဘၣ်က့ၤဆူယဖိ မ့တမ့ၢ်လၢ ပှၤတဂၤဂၤအိၣ်န့ၣ် မ့ၢ်အက့ၤဧါ. အဝဲသ့ၣ်တနၢ်ပၢၢ်တသ့, မ့ၢ်တက့ၤဘၣ်ဆိဒီး ခီပညီစ့ဝဲန့ၣ်န့ၣ် automatic န့ၣ် ပှၤလံၣ်အီၤနၤလံ. Automatic ပှၤလံၣ်အီၤနၤလီၤ. နကဘၣ်နၢ်ပၢၢ်ရှဲရှဲလီၤ. ဘၣ်မနုၤလဲၣ်န့ၣ် စ့ 1 ကလးန့ၣ်တၢၢ်လီၤပူၤ, ဘျီဒီး နတထံၣ်ဆၢလၢအခံဘၣ် လွဲၢ်ဒ်လွဲၢ်လံ. နန့ၣ်လၢ computer ဒီး technology အဝဲကသ့လၢၤဘၣ် နတၢ်မံတၢၢ်ထီၣ်လံ နတၢ်အမျးကယၤထီၣ်လံ, ထီၣ်လံ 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 နသးခုဒ့ဒိၣ်ဒ့ဒိၣ် ထးဖၢလီၤတကလးဒီးခံကလး အါထီၣ်လံ, ထးဖၢအသၢကလး, ဂဲၤဂဲၤဝဲဘျီတ့ၢ်နၤပူၤဒၣ်တၢ်ဝံတၢ်ကလၤ တဘၣ်န့ၣ်အတီဘျီ န computer screen န account နဘၣ်ဒိဒီး come on နခီဂာ်မ့ၢ် block ဝဲသးဘျီန့ၣ်, နသးလဲၤကွၢ်မတၤ, ပှၤတထံၣ်ဆွဲနခံနီတဂၤဒီး, မ့ၢ်နမါတဂၤဒီး နမါဒီးနကစၢ်ကရူၢ်န့ၣ် နကစၢ်ကရူၢ်ကျါဒီး မၤစၢၤနၤမ့ၢ်တသ့မး, ဘျီဒီးနမၤခးကဲလၢစ့သၢကလးန့ၣ် သုကဘၣ်ဟ့ၣ်က့ၤယၤလီၤ စ့သၢကလးန့ၣ် ယမ့ၢ်သံန့ၣ် နကဘၣ်ဟ့ၣ်ဖိလီၤန့ၣ်, အမၤခးကဲတအိၣ်ဘၣ်. အမ့ၢ်တအိၣ်န့ၣ် automatic န့ၣ် လၢနတၢလီၤတကလးအခါန့ၣ် ပှၤလံာ်နၤလံန့ၣ် နကဘၣ်နၢ်ပၢၢ်လီၤ ဘၣ်တၢ်လံာ်လံန့ၣ် အယဲၢ်ဒီးဟံၣ်ကူၣ်ကဲန့ၣ်လီၤ သ့ကဲန့ၣ်လီၤ. ကျဲခံဘိတဘိန့ၣ် ပှၤလၢအမ့ၢ်တအဲၣ်နၤ ပှၤကညီဖိလၢအမ့ၢ်တတီဒီးနၤ မ့ၢ်တလိၣ်ဒီးနၤ မ့ၢ်မၤနးနၤန့ၣ် နကိးန့ၢ်အီၤပၢၤကီၢ် ပလ့ၤ နဟ့ၣ်လီၤ telephone နီၣ်ဂံၢ်မတၤန့ၣ် အကစၢ်မၤဘၣ်လီၤ. ဒီးသုကစၢ်ကရူၢ်ကစၢ်ကရၢန့ၣ် အဃိန့ၣ် လၢတဟါယအဲၣ်ဒိးဟ့ၣ်ကူၣ်ပှဲၤန့ၣ်လီၤ. ဟ့ၣ်ကူၣ်အါန့ၣ် ဟ့ၣ်ကူၣ်တဘၣ်ဘၣ်. ယတနၢ်ပၢၢ်က့ၤဘၣ်. ဒီးယတပာ်ဃုာ်ပာ်ဂီၤလၢ scammer အကျါက့ၤဘၣ်အဃိန့ၣ်န့ၣ် တဲဘၣ်ကဲပှဲၤလီၤနီၤ. အဃိန့ၣ် ယပာ်လီၤသရၣ်န့ၣ် အတဲန့ၣ် သုကနၣ်ဒီးသုခးမၤယံာ်ဘၣ်လီၤ. အဝဲန့ၣ်တဲလၢလၢာ်သူလၢာ်လၢာ်ဃဲၤလၢာ်လၢာ်ယံလီၤ. နာ်က့ဒီး အဆၢထီၣ်ကလဲၣ်ဟီဒုဒီး ပှၤလၢအမၤသကိးတၢ်ဖိကျါ အကစၢ်သ့ၣ်ညါလီၤမးနီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး. တနံၤညါအံၤ ယအဲၣ်ဒိးရှင်းပြဘၣ်ဃးလၢမုၢ်နၤဂီၤ မုၢ်မုၢ်အ့ အချင်းဘၣ်ယၤယၤ လၢကသံကွၢ်သံဒိးယၤ လၢယကစံးဆၢဝဲဒၣ်သံကွၢ်သ့ၣ်တဖၣ် ယတဆၢကတီၢ်ဘၣ်ဒီး အတကိးယၤဘၣ် ဒီးအဝဲတဲလၢ အတအဲၣ်ဒိးပၣ်ဃုာ်လၢ ပတၢ်ဂ့ၢ်သ့ၣ်တဖၣ်အကျါဘၣ် ခီဖျိလၢအဝဲနာ်က့အစ့တဘၣ်နီတဘးဘၣ် ပှၤတနီၤန့ၣ် အဝဲဟဲကွဲးန့ၢ်လံာ်ဒီဒူၣ်မ့ၢ်နီၤ လၢအဂ့ၤတနီၤကွဲးဆါအီၤအိၣ်အဃိန့ၣ် အဝဲတနီၤပၣ်ဃုာ်ဘၣ် ပတဲဒ်န့ၣ် သနာ်က့တဂီၤညါ ယထံၣ်ဒၣ်လၢအဝဲမၤ live show ဒီးအဝဲပာ်ဒ့ၣ်ပာ်ကမၣ်ယၤဒံးလၢယကဲ scammer အဝဲန့ၣ်ဒ်ယအဲၣ်ဒိးသံကွၢ် အဒိ မုၢ်မ့ၢ်အိၣ်ယလီၢ်မ့ၢ်နီၤ ကိးလၢအမုာ်နၤတဂၤ ဟဲကွဲမုာ်နၤလၢ platform တခါနီၤ လၢတၢ်ခွဲးတၢ်ယာ်အဂ့ၤဒ်အံၤ ဒီးနမၤစၢၤဝဲ ဒီးနစဲးအီၤ ဒီးနဒိးန့ၢ်ဘၣ်တၢ်ဘျုးတၢ်ဖှိၣ် စးလါ October 2021 တုၤလၢလါ April 2022 နီၤ 6 လါအတီၢ်ပူၤ နဒိးန့ၢ်တၢ်ဟဲနုာ်ဂ့ၤကိးနံၤဒဲး နသးတအိၣ်အဲၣ်ဒိးဟ့ၣ်ခီနီၤလီၤ နတမုာ်တကိး နဘူးနတံၢ် အိၣ်တၢ်ခွဲးတၢ်ယာ်ဝဲအံၤ နအဲၣ်ဒိးဟ့ၣ်ခီနီၤလီၤဝဲသ့ၣ်ဧါ. ယဆိကမိၣ်ပှၤအါတက့ၢ်န့ၣ် အဲၣ်ဒိးခီနီၤလီၤလီၤ. ပတဆိကမိၣ်လၢ တၢ်ကဲသးဒ်အံၤနီတဂၤဘၣ်. ပကဟ့ၣ်ခီနီၤတၢ်ဟီ တုၤလၢ company ကဲထီၣ်ဒ်အံၤဘျီန့ၣ် ပှၤဟဲပာ်ဒ့ၣ်ပာ်ကမၣ်အံၤနၤလၢနကဲဝဲဒၣ် ပှၤကညီဖိ biggest စ့ၢ်ကီးလၢပှၤလၢနကွဲမုာ်အီၤသ့ၣ်တဖၣ်စ့ၢ်ကီး အစ့တထုးန့ၢ်ယံၤဘၣ် နသးတမုာ်ဘၣ် နနီၢ်ကစၢ်နာ်က့ နစ့ပၣ်ဃုာ်လၢ ယဲၢ်ကလး ပတုာ်သး နစ့တထုးန့ၢ်ဘၣ် နသးဘၣ်ဒိယဲၢ်နီၤ. ဒီးလၢခံ social media influencer တဂၤ ဟဲတဲ အလဲၤဟံးတၢ်ကစီၣ် ဒီးအရၤလီၤဝဲဒၣ် အတဲဝဲလၢ ယၤန့ၣ်ကဲ scammer လီၤ. မ့ၢ်နသ့ၣ်ညါ နနီၢ်ကစၢ်န့ၣ် နဒိၣ်တခူပှဲၤနသ့ၣ်ညါနီၤ. ဖိသၣ်ဒၣ်လဲာ်သ့ၣ်ညါလီၤနီၤ. ယၤအံၤန့ၣ် ပှၤတငါယၤလၢတလါတကလီၢ် လၢကဘၣ်ဟးလံၣ်ပပှၤကလုာ်ညါန့ၣ် တမ့ၢ်တၢ်မ့ၢ်တၢ်တီဘၣ်. ယၤန့ၣ် ကဲပှၤကညီလၢအိၣ်တၢ်ဒိသူၣ်ဒိသး ပှၤမ့ၢ်ဟ့ၣ်ယၤစ့ 1 million လၢကဘၣ်လဲၤမၤသံနၤဘၣ်န့ၣ် ယတမၤဘၣ်တၢ်သ့ၣ်တဖၣ်န့ၣ် ဘၣ်မနုၤအဃိလဲၣ် ယအိၣ်တၢ်ဒိသူၣ်ဒိသးလၢယသ့ၣ်ညါ နကဲပှၤကညီလၢအဂ့ၤ နအိၣ်ဒီး ဟံၣ်ဖိဃီဖိပှၤလၢအဲၣ်နၤကွံနၤ ဒီးနဂုာ်ကျဲးစၢးလၢနတၢ်အိၣ်မူ ဒီးနကမၤအါထီၣ်နတၢ်ခွဲးတၢ်ယာ်သ့ၣ်တဖၣ် ဒီးနကသ့မၤစၢၤနပှၤကလုာ်သ့ၣ်တဖၣ် နကဲပှၤကညီဒ်န့ၣ် ယကမၤသံနၤလီၢ်ကအိၣ်သ့ဧါ. မ့ၢ်ဧါ. ယမၤသံအမုၢ် ယဘၣ်လဲၤလီၢ်ကိးပူၤယံၤ ထဲန့ၣ်မ့ၢ်တကးဘၣ် မ့ၢ်မၤကမၣ်ဒ်န့ၣ်တက့ၢ် ယနီၢ်ကစၢ်ဒၣ်ဝဲမး ယတအဲၣ်ဒိးပျၢ်လီၤယတၢ်ကမၣ်ဘၣ်. ခီဖျိယအိၣ်တၢ်ဒိသူၣ်ဒိသးသ့က့ၤ ယတဲဒူဒူလီၤ. ယၤန့ၣ် ယတမ့ၢ် scammer ဘၣ်. ယမ့ၢ် scammer န့ၣ် ယတဟဲပာ်ဖျါဝဲသးလၢ social media ဒီးကဘၣ်က့ၤစံးဆၢနတၢ်ပာ်ဒ့ၣ်ပာ်ကမၣ်ယၤသ့ၣ်တဖၣ်ဒ်အံၤဘၣ်. ယသ့ၣ်ညါန့ၣ် တၢ်လၢ scammer န့ၣ် အမ့ၢ်ပှၤကညီတကလုာ်လၢ အသ့ၣ်ညါတၢ်မ့ၢ်တၢ်တီအဒိ ဒ်သိးလၢ စါမလံတငါယၤ တလါတကလီၢ်ဘၣ်န့ၣ် နသ့ၣ်ညါလီၤတံၢ်လီၤဆဲး နရၤလၢန YouTube ပူၤ ဒ်သိးနကန့ၢ်အါထီၣ်န YouTube အစ့သ့ၣ်တဖၣ်န့ၣ် တၢ်ဝဲန့ၣ် အကဲဝဲဒၣ် scammer. အခီပညီန့ၣ် နၤန့ၣ် နကဲဒၣ် current biggest social media scammer အနကတူၢ်ဘၣ်ဒ်လဲၣ်. ဘၣ်သ့ၣ်န့ၣ် ယိၤလံနဂီၢ်န့ၣ် ဘၣ်သ့ၣ်နကမ့ၢ်ပှၤကညီတၢ်မဲာ်ဆှးတအိၣ်ဘၣ်သ့ၣ်မ့ၢ်နီၤ အတတီၤတအိၣ်ဘၣ်. ယဲန့ၣ် ဒီးယပၢနုာ်လီၤယစ့ ယဒိးန့ၢ်ဘၣ်တၢ်ခွဲးတၢ်ယာ် ဒီးယဘၣ်ယသူၣ်ယသး ဒီးယဟ့ၣ်ခီနီၤလၢယတမုၣ်သကိးသ့ၣ်တဖၣ်အအိၣ် ယတမုၣ်သကိးသ့ၣ်တဖၣ်အက့ၤ စဲးရၤလီၤက့ၤရၣ်န့ၣ် ယမၤသ့ဝဲလဲၣ်. မ့ၢ်ဧါ, အဝဲသ့ၣ်နာ်က့န့ၣ် အိၣ်ဒီးသူၣ်ကသးဝါဒ်သိးယၤယဲလီၤ. ဒီးအဲၣ်ဒိးရၤဒီးသ့ၣ်ညါက့ၤအဆွေမျိုး ဒီးတမုၣ်သကိးလၢအခါဃၢၤက့ၤ မ့ၢ်ဧါ, အဝဲန့ၣ်လဲၤတြီဝဲသ့ၣ်သ့ၣ်ဘၣ်. ယမ့ၢ်တဲလၢ scammer ယဘၣ်တဲဝဲသ့ၣ်ကဲ scammer လီၤသ့, မ့ၢ်ဧါ. ပမၤ Zoom meeting ကိးဘျီဒဲးန့ၣ် တချုးပကတဲန့ၣ် ပရၤလီၤဝဲဒၣ် company disclaimer လၢပှၤကညီကျိာ်အိၣ်, ပယီၤကျိာ်အိၣ်, ကလီကျိာ်အိၣ်, ပတဲတၢ်မၤတခါအံၤန့ၣ် အိၣ်ဒီး risk involved အပၣ်ဃုာ်ဒီးတၢ်လီၤဘၣ်ယိၣ်, တၢ် guarantee တအိၣ်ဘၣ်, စ့လၢပမၤတဖၣ်န့ၣ် မၤထဲလၢပသူၣ်ဆူပသးသ့အသိးလီၤ. ပတဲလီၤကိးဘျီဒဲး, ပှၤလၢထီၣ်ကနၣ်ပစူၤသ့ၣ်တဖၣ်န့ၣ် အနၢ်ပၢၢ်ဝဲဒၣ်သ့ၣ်တဖၣ်အံၤ, ဒီးပှၤလၢအတထီၣ်ဒိကနၣ်ပစူၤနီတဘျီဘၣ် ဒီးတဃုသ့ၣ်ညါသ့ၣ်တဖၣ်အီၤန့ၣ် ဘၣ်သ့ၣ်ဝဲတသ့ၣ်ညါဝဲသ့ၣ်, ပှၤသ့ၣ်တဖၣ်န့ၣ် ပကလဲၤမၢဆူၣ်မၢဆူၣ်န့ၣ်ဘၣ်မ့ၢ်ဧါ. အဃိန့ၣ် ကလဲၤပာ်တ့ၢ်ပာ်မးလၢ အဝဲသ့ၣ်တဟ့ၣ်အဝဲသ့ၣ်နီၢ်ကစၢ် မူဒါအီၤန့ၣ် ဟဲပာ်တ့ၢ်ပာ်မးသ့ဧါ. ယဲဒၣ်အမ့ၢ် ယမ့ၢ်ပှၤကညီလၢ risk taker ဒီးယမ့ၢ်ပှၤကညီအလီၤပာ်, ယမၤယတၢ်နီၢ်ကစၢ်တၢ်ဆၢတဲာ် ယပနီၣ်က့ 5000, ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်, ကိးနံၤဒဲး ယဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးပှၤကိးဂၤန့ၢ်ဘၣ်အသိးလီၤ. နမ့ၢ်ပၢနုာ်မ့ၢ်အါန့ၣ် နန့ၢ်ဘၣ်အါ, နပၢနုာ်မ့ၢ်စးန့ၢ်စး, ယဒိးန့ၢ်ဘၣ်တၢ်ခွဲးတၢ်ယာ်, ယထုးယက့ၤ, ဒီးယတူၢ်လိာ်လၢနီၢ်ကစၢ်ဂီၤလီၤ. ယတဟ့ၣ်ဒံးယအါပှၤနီတဘးဘၣ်. ယလၢဟဲမ့ၢ်စဲးယၤထဲလဲၣ် ယတဟ့ၣ်ဒံးနီတဘးဘၣ်. ယကစၢ်တူၢ်လိာ်လၢနီၢ်ကစၢ်အဂီၤလီၤမ့ၢ်နီၤ. ဒီးတုၤလၢတၢ်ပတုာ်ဂၤဒံးဘျီဒီး ပလဲၤပာ်တ့ၢ်ပာ်မးပ upline, ပကလဲၤဃ့ပစ့ဒ်န့ၣ်ကလံၤ မ့ၢ်ကြၢးက့ၤဧါ. အဒိ နမ့ၢ်လဲၤထိထံတခါ, လဲၤဟ့ၣ်နစ့ဝံၤ နထိထံ နထံတပီၢ် နကလဲၤဃ့နစ့ နဃ့ဘူးဧါ. နကလဲၤလိၣ်စ့လၢ bank ပူၤ နကစးန business တခါ, န business မ့ၢ်တအီၣ်မံၤဘၣ် နကလဲၤတဲလၢ bank ကလီၤနစ့ နတဲသ့ဧါ. တၢ်ခဲလၢာ်န့ၣ် အိၣ်ဒီး risk နီၤ, ပမၤပနီၢ်ကစၢ်တၢ်ဆၢတဲာ်လၢပတူၢ်ဆူပသးဘူၣ်ဒီးပမၤဒီး တၢ်မ့ၢ်အီၣ်ဒီးပအီဘၣ်, မ့ၢ်ဆူၣ်ဒီးပဆူၣ် မ့ၢ်ဧါ. မ့ၢ်တဲလၢ Hyperverse Hypernation ကဲ scam န့ၣ် အန့ၣ်ယတူၢ်လိာ်သ့, နတဲလၢ Tyson ကပိာ်စ့ကဲ scammer န့ၣ် ယတူၢ်လိာ်သ့ဘၣ်. တၢ်န့ၣ်တကဲ scammer လီၤ မ့ၢ်ဧါ. အဃိန့ၣ် company မ့ၢ် scam န့ၣ် အ scam ကယၤန့ၣ် ဘၣ်ဒိလၢပှၤ scam အကျါယ့ၣ်, ပှၤလၢဘၣ်ဒိ company scam ဝဲသ့ၣ်ချ့သ့ၣ်တဖၣ်န့ၣ် အမ့ၢ်ကဲ scammer လီၤ. မ့ၢ်တဲန့ၣ် ပှၤကိးဂၤဒဲးလၢအ join ဒၣ် Hyperverse Hypernation ကဲ scammer ဂီၤလီၤသု, နတဲလၢယၤတဂၤသ့ဧါ. နမ့ၢ်တဲယၤစွဲဘၣ်သးဒၣ်, လဲၤတဲယၤစွဲလၢ company, တဘၣ်တဲယၤစွဲပှၤလၢအတူၢ်ဘၣ်တၢ်ဖိဒ်သိးပှၤသ့ၣ်, ဒ်သိးလၢပ upline သ့ၣ်, ဒ်သိးလၢပ downline သ့ၣ်သ့ၣ်တဖၣ်တဂ့ၤ. ပဝဲဒၣ်နာ်က့ ပစ့ပတုာ်ဒ်သိးပှၤကိးဂၤဒဲးပတုာ်လီၤ. ပဘၣ်ဟးလူၤတဲယၤစွဲအကညီပ upline တဂၤ, ဒီးပ upline အစ့ကအိၣ်ဧါ, အစ့နာ်က့ အပတုာ်ဂၤဒ်သိးဒီးနသုပတုာ်လီၤဒီး မ့ၢ်ဧါ. အဝဲသ့ၣ်န့ၣ်ကဘၣ်မၤမတၤလီၤ, ကဘၣ်က့ၤတဲယၤစွဲက့ၤဒၣ်အဝဲ upline န့ၣ်, အဝဲ upline ဘၣ်က့ၤတဲယၤစွဲက့ၤ အဝဲသ့ၣ် upline လၢပခိၣ်န့ၣ် မ့ၢ်ဧါ. ယဲန့ၣ် ယတပာ်ဒ့ၣ်ပာ်မးယ upline နီတဘျီဘၣ်. ယသ့ၣ်ညါလၢယ upline န့ၣ် အဟဲဟ့ၣ်ခီဟ့ၣ်နီၤယၤတၢ်ခွဲးတၢ်ယာ်ဝဲန့ၣ် ခီဖျိလၢ မုၢ်လၢ်လၢယကဒိးန့ၢ်ဘၣ်တၢ်ခွဲးတၢ်ယာ် ယန့ၢ်အီၣ်ဘၣ်, ဒီးယအဲၣ်ဒိးဟ့ၣ်ခီဟ့ၣ်နီၤလီၤလၢယတမုၢ်တကိးလၢအဘူးဒီးယၤသ့ၣ်တဖၣ်, ယစ့လၢယပနီၣ် ယမၤဒၣ်ဝဲယနီၢ်ကစၢ်တၢ်ဆၢတဲာ်လီၤ. ပှၤတမၢဆူၣ်နီတဂၤဘၣ်. အဃိန့ၣ် ပကြၢးသ့ၣ်ညါမ့ၢ်နီၤ, ပှၤလၢအဘၣ်ဒိသ့ၣ်တဖၣ်န့ၣ် တမ့ၢ်တဂၤခံဂၤဘၣ်, ကိးဂၤဒဲးလီၤ ဘၣ်ဒိဝဲဒၣ်နီၤ. ပ upline န့ၣ် ဘၣ်ဒိလီၤ. ပ upline န့ၣ် အဟဲဟ့ၣ်ခီဟ့ၣ်နီၤဝဲလၢခီၣ်ဒ်သိးတၢ်ပညိၣ်န့ၣ် လၢကအဲၣ်မုၢ်လၢ်လၢ ပကဒိးန့ၢ်ဘၣ်တၢ်ခွဲးတၢ်ယာ်လၢကဂ့ၤအဂီၢ်လီၤ. အဃိန့ၣ် ပတကြၢးပာ်ဒ့ၣ်ပာ်မးအဝဲသ့ၣ်ဘၣ်. အဝဲသ့ၣ်မ့ၢ်သ့ၣ်ညါတၢ်ကကဲဒ်န့ၣ် အဝဲသ့ၣ်နာ်က့ တမ့ၢ်လၢကဟဲဟ့ၣ်ခီဟ့ၣ်နီၤဘၣ်ယမး. အဃိန့ၣ် ပမ့ၢ်ဘၣ်ပာ်ဒ့ၣ်ပာ်မး ဘၣ်ကြၢးပာ်ဒ့ၣ်ပာ်လၢ company ပသ့ၣ်ညါခဲန့ၣ် ပ upline လၢအဝဲဒၣ်လၢတၢ်ဖီခိၣ်ဖီခိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်နာ်က့န့ၣ် ဂုာ်ကျဲးစၢးတဘၣ်ကတၢၢ်တၢ်ဟီ လၢအဝဲဒၣ် တၢ်ကလဲၤဘၣ်အဂီၢ်သး အဝဲန့ၣ် အဝဲဒၣ်ပသ့ၣ်ညါ အခဲလီၤစ့ၢ် ပမၤလီၤတံၢ်နီတမံၤဘၣ် ဒီးပကြၢးအိၣ်ခိးတၢ်လၢတၢ်ဝံသးစူၤပူၤ တၢ်ကကဲသးလၢခံတခါကကဲဒ်လဲၣ်လဲၣ် ပတသ့ၣ်ညါလီၤတံၢ်ဒံးဘၣ် ဒီး ခဲလီၤစ့ၢ်ဒီး ပှၤဟဲပာ်ဒ့ၣ်ပာ်မးမးဒီး တဲဘျုးတဲဖုးပှၤဒီးအိၣ်ဒီဒူၣ် ပမ့ၢ်သ့ၣ်ညါတၢ်ဂ့ၢ်လီၤတိၢ်လီၤဆီတခါဒီး ပကဟ့ၣ်ခီဟ့ၣ်နီၤဒၣ်ဟီ တမ့ၢ်လၢ company ငါဘၣ်လၢပကဘၣ်ဟ့ၣ်ခီဟ့ၣ်နီၤသုတမ့ၢ်ဘၣ် ပသးအိၣ်ပခဲလိာ်ပသးတဂၤတဂၤအဃိန့ၣ် ပဟ့ၣ်ခီဟ့ၣ်နီၤလိာ်ပသး ပနာ်က့ပကဲပှၤဟီၣ်ခိၣ်ဖိဒ်သိးနသုလီၤ ပအိၣ်ဒီးပသး ပအိၣ်ဒီးတၢ်ဒိသူၣ်ဒိသးသ့ ပအိၣ်ဒီးတၢ်တူၢ်ဘၣ်ခီၣ်ဘၣ်တၢ်သ့က့ၤ သ့ၣ်ညါဆိလၢတၢ်ကကဲဒ်န့ၣ် ပတအဲၣ်ဒိးဟ့ၣ်ခီဟ့ၣ်နီၤသုနီတဂၤယံဘၣ်. အဃိန့ၣ် ပှၤလၢအဲၣ်ဒိးတဲအုးတဲသီတဖၣ်စ့ၢ်ကီးဒီး ပအဝဲသ့ၣ်ကပူၤတန့ၢ်ဘၣ် ဘၣ်သ့ၣ်ပှၤသ့ၣ်တဖၣ်ကမ့ၢ်ဒလၣ်သ့ၣ်သ့ၣ် အဝဲသ့ၣ်ကဟးကွဲးဟးဂီၤဒၣ် ဟးဂီၤကၠိအခီၣ် ကမၤသဘံၣ်သဘုၣ်ဒၣ် ကမၤတၢ်တနၢ်ပၢၢ်လိာ်သးတဂၤတဂၤဝဲ ကမၤသူၣ်ဟ့သးဟ့လိာ်ပသး နာ်က့န့ၣ် ဝံသးစူၤ ဝံသးစူၤ ပကကိးသူၣ်ကိးသး ခိးကွၢ်စၢကွၢ်နီၤ အခဲလီၤစ့ၢ် ပတသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးဒံးဘၣ် ပသ့ၣ်ညါလၢ ပှၤဂုာ်ကျဲးစၢးတၢ်လၢအလီၢ်ခံန့ၣ်အိၣ်ဒၣ်ဟီ ခဲန့ၣ် website န့ၣ် ပိာ်ထီၣ်န့ၣ် ပနုာ်လီၤန့ၣ်နီၤ တုၤလၢ website မ့ၢ်ပံးသး ပာ်စဲးပ leader သ့ၣ်တဖၣ်မ့ၢ်န့ၢ်လီၤဒီး အဝဲန့ၣ်ပကတဲလၢအသီတမံၤနီၤ အခဲလီၤစ့ၢ်ဒီး ပမၤတနီတမံၤဘၣ် အိၣ်ဒၣ်တဂၤတဂၤ ပကြၢးဟ့ၣ်ဂံၢ်ဘါလိာ်ပသး ပကြၢးတဲလိာ်သးတဂၤလၢတၢ်ကတိၤလၢအမုာ် ပတဘၣ်ပာ်ဒ့ၣ်ပာ်မးလိာ်သးဘၣ်. ဘၣ်မနုၤအဃိန့ၣ် တၢ်လၢပမၤတၢ်ဆၢတဲာ်သ့ၣ်တဖၣ်န့ၣ် ပနီၢ်ကစၢ်တၢ်ဆၢတဲာ်နီၤ ပဒိးန့ၢ်ဘၣ်ဒီး ပနီၢ်ကစၢ်အတၢ်ဘျုးတၢ်ဖှိၣ်လီၤ ပတဟ့ၣ်ခီဟ့ၣ်နီၤလၢပ upline အဃိနီၤ မ်ပကဝံသးစူၤသးတဂၤတဂၤနီၤ စံးဘျုးသုလၢသုဒိကနၣ် မ်ယွၤဆိၣ်ဂ့ၤသုကိးဂၤဒဲး တၢ်ဘျုး.